Hello နီၤ, ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး ကတဲမးလၢဟါလၢအဂ့ၤလီၤ. စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤသ့ၣ်တဖၣ် ပှၤလၢအပိာ်ထွဲတၢ်ကစီၣ်တခါအံၤလၢတၢ်အိၣ်ဖှိၣ် လၢဘျီၣ်ကရူၢ် ပကတဲမးလၢ การประชุม รัฐสภา နီၤ สส ပကတဲမးဒ်န့ၣ် နီၤ လၢဘျီၣ်ဒိၣ်ဝါအပူၤလၢတနံၤညါ ဘၣ်မတၤဒ်လၢအဲၣ်ဒိးဟဲတဲလဲၣ် တၢ်အၢၣ်လီၤအိၣ်ဒီးဒီပုၢ်ဝဲၢ်လၢမဟါတနံၤ အဝဲဒၣ်မ့ၢ်ဝဲဒၣ် တၢ်လၢဘၣ်ထံးဘၣ်ဒိဒီးပှၤထံဖိကီၢ်ဖိသ့ၣ်တဖၣ် ပတၢ်အိၣ်မူ အဃိသတးန့ၣ် တၢ်ဟူးတၢ်ဂဲၤတမံၤလၢ်လၢ် သ့ၣ်တဖၣ်န့ၣ်နီၤ တဲဝဲတုၤလၢတၢ်ဂ့ၢ်တၢ်ကျိၤလၢထံဆၢကီၢ်ဆၢ ခဲလၢာ်လီၤ. တမ့ၢ်ထဲလၢယိၤကီၢ်ဘၣ်. သနာ်က့ ယကွၢ်ကွၢ်ကွၢ် ပှၤတၢ်ဘိၣ်မံသးတၢ်ယံာ်ဒိၣ်မးလီၤ. အဝဲသ့ၣ်အိၣ်ဖှိၣ်န့ၣ် ဒီနံၤဒီနၤ break တထံၣ်လၢအီၣ်မ့ၤအီထံဒီး ခဲမနၤန့ၣ် ကပုၢ်ဝဲတုၤလၢဖးဖီမုၢ်တကွၢ်လါဒ်တသ့ၣ်ညါဘၣ်နီၤ. ဘၣ်ဆၣ်သနာ်က့နီၤ ယဖီၣ်န့ၢ်တၢ်ဂ့ၢ်တခါလၢ တၢ်အိၣ်ဖှိၣ်အပူၤ လၢယကွၢ်လၢကၠီၣ်တဲၣ်ကိးဝဲ ถ่ายทอดสดการประชุมรัฐสภา နီၤ. အဃိသတးန့ၣ် ဒီပုၢ်ဝဲၢ်လၢမ့ၢ်ကွၢ်မ့ၢ်တချုးမ့ၢ်တဒးဘၣ်ဒီး မ့ၢ်ထံၣ်ယတၢ်ကစီၣ်ဒီးတၢ် report က့ၤတခါအံၤန့ၣ် သုမ့ၢ်တသုးတလၢလဲၤတကပၤဘၣ်ဒီး ကနၢ်ပၢၢ်အါထီၣ်ဝဲ တဒိၣ်တဆံးမး, တမ့ၢ်လၢခဲလၢာ်ခဲဆ့ဘၣ်နီၤ. ပဟံးန့ၢ်လၢတၢ်အရ့ဒိၣ်ရ့ဒိၣ်သ့ၣ်တဖၣ်ဒီး ဟဲတဲဂုာ်ဒီပုၢ်ဝဲၢ်ကညီဖိသ့ၣ်တဖၣ် တမ့ၢ်ထဲပဒီပုၢ်ဝဲၢ်ကညီဖိလၢယိၤကီၢ်ဘၣ်နီၤ. တၢ်ခဲလၢာ်ခဲဆ့န့ၣ် ယကွၢ်က့ၤန့ၣ် အဝဲကဲဝဲ ကဲထီၣ်ဝဲဒၣ်တၢ် ပတဲဒ်လဲၣ်နီၤ, ကီၢ်ခိၣ်တၢ်စံးဆၢန့ၣ် အမၤမၤသးလၢ ပတဲယလဲၣ် အိၣ်ဒီးတယၢၢ်မး, ပှၤလၢအသံကွၢ်တၢ် ဒီပုၢ်ဝဲၢ်နီၤ လၢယတဲလၢခီၣ်ထံး ကီၢ်ခိၣ်စ့ထါန့ၣ် အဝဲစံၣ်ဖျိးဝဲဒၣ်တၢ်စံးဆၢဒီး အၢၣ်လီၤဝဲလၢမုၢ်လွံၢ်နံၤတနံၤညါအံၤ ကဟဲစံးဆၢက့ၤဝဲဒီး အဝဲဟဲနီၢ်ကစၢ် ဒီးအတၢ်စံးဆၢသ့ၣ်တဖၣ်န့ၣ် ကီၢ်ခိၣ်စ့ထါတၢ်စံးဆၢန့ၣ် ဖျါမးလၢကပုာ်လုးကယီကီၢ်ဖိလၢကဲပဝံၣ်, ဘၣ်ဆၣ်သနာ်က့လၢအကတၢၢ်ထံၣ်ဒုး ဒီပုၢ်ဝဲၢ်ကလဲၤခိးကွၢ်ခဲကီၢ်နီၤ ပှၤဘၣ်ဒိဝဲဒၣ် ก้าวไกล နီၤ Move Forward Party အပှၤသံကွၢ်တၢ်တဂၤန့ၣ် ဖးဒိၣ်တမ့ၢ်ထဲဘၣ်ဒိန့ၣ် ပှၤသံကွၢ်တၢ်တဂၤဘၣ် ဘၣ်ဒိဝဲဒီး party ညါ သနာ်က့ခီဒီး ပကလဲၤကွၢ်ထီၣ်ဝဲ တၢ်ဂ့ၢ်လၢယဖီၣ်အီၤန့ၢ်သ့ၣ်တဖၣ်ဒီး ယဟဲပာ်ဖှိၣ်တမ့ၢ်အါဂီၢ်ဘၣ်နီၤ. ဒီး တၢ်ဂ့ၢ်တၢ်ကျိၤန့ၣ် ပှၤသံကွၢ်တၢ်န့ၣ် တနံၤညါအိၣ်ခိးဝဲကီၢ်ခိၣ်စ့ထါဒီး ဟဲဆ့ၣ်နီၤဝဲလၢအလီၢ်ပစိာ်လၢကီၢ်ခိၣ်အပတီၢ်, ဒီးပှၤလၢအကဲပှၤပၢၤလီၢ်ဆ့ၣ်နီၤန့ၣ် အိၣ်ဝဲဒၣ်ခံပတီၢ်, ခံဂၤပှၤပၢၤလီၢ်ဆ့ၣ်နီၤ တၢတဂၤန့ၣ်မ့ၢ်ဝဲ ထၢၣ်ဝါနီမူဟါမး, နီမါထါ, ဝါမူဟါမးနီမါထါ, ဒီးလၢပှၤပၢၤလီၢ်ဆ့ၣ်နီၤခိၣ်ခံနီၤ အဝဲဒၣ်မၤဝဲ အမူဒါတၢ်ဆၢကတီၢ်န့ၣ်တဂၤတဘျီ, ဘၣ်မနုၤလဲၣ် ကဆ့ၣ်နီၤဝဲယံာ်ယံာ်ဒုး အဝဲသ့ၣ် အကမိၣ်သးအီထံယံာ် ကမိၣ်သးအီၣ်တၢ်ယံာ်မး အီၣ်မ့ၤအီထံ, တၢ်အီၣ်တၢ်အီလၢနီၢ်ခိတၢ်အီၣ်, ဘၣ်ဆၣ်သနာ်က့နီၤ ပကွၢ်က့ၤပှၤတဒူၣ်လၢအအဲၣ်ဒိးဝဲတၢ်သံကွၢ်န့ၣ် ဘၣ်ဃးလၢကီၢ်ကျါအပှၤတဒူၣ် ယတဃူထီၣ်နီတပၤဘၣ်နီၤ. အဝဲ တၢ်သံကွၢ်န့ၣ် အဲၣ်ဒိးနၢ်ဟူတၢ်စံးဆၢဒီး အဲၣ်ဒိးပျၢ်လီၤဝဲဒၣ်လၢပှၤထံဖိကီၢ်ဖိခဲလၢာ်ခဲဆ့န့ၣ် ကနၢ်ဟူဒီးကနၢ်ပၢၢ်ဒၣ်ဝဲကန့ၣ်မး. ဒီးကတဲနၢ်ပၢၢ်ဂိၤမီၣ်တကိးတစဲးဖိ ဘၣ်မတၤဒုလၢဘၣ်အိၣ်ဒီး ကီၢ်ကျါ ဘၣ်အိၣ်ဒီး ဖုၣ်ထါလဲၣ်နီၤ အိၣ်ဒီးပဒိၣ် အိၣ်ဒီးပှၤလၢအထီဒါတၢ်လဲၣ်, တမ့ၢ်လၢထီဒါက့ဘၣ် မ့ၢ်ပှၤတဒူၣ်လၢ ထုးလီၤစှၤကတိၤဒီး ထုးလီၤစှၤဝဲဒၣ် ပဒိၣ်လၢအပၢတၢ်တဖုအတၢ်စိတၢ်ကမီၤ ဒ်သိးလၢအသုတလဲၤတလၢအတလၢတဂ့ၤ ပကတဲမးဒ်န့ၣ်နီၤ. တၢ်သံကွၢ်တၢတထံၣ်လၢ สส สิริกัญญา ตันสกุล အဝဲသံကွၢ်ဝဲန့ၣ် တဲဝဲဒၣ် အဝဲဘၣ်မတၤဒုလဲၣ်လၢနမၤလီၤစှၤက့ၤ တၢ်အၢၣ်လီၤလၢနကဟ့ၣ်ထံဖိကီၢ်ဖိလၢကိးဝဲ digital wallet လဲၣ်. အခီၣ်ထံးန့ၣ် နပာ်ပနီၣ်မးပှၤအဂၤန့ၣ် အကကွဲၢ် 50 ล้านคน အကကွဲၢ် ပတဲယလဲၣ် အကကွဲၢ် 50 ကွၢ်လီၤတၢ်ဒီးတဲက့ၤတဘၣ်လၢၤဘၣ်. အိၣ်တီၢ်က့ၤ အကကွဲၢ် 40 ဘျဲၣ်န့ၣ် ဘၣ်မတၤဒုလၢနမၤဒ်န့ၣ်လဲၣ်. ကကွဲၢ် 40 က့ၤလီၤ နီၢ်ကီၢ်န့ၣ်, မ့ၢ်စ့လၢနစုပူၤန့ၣ် တအိၣ်လၢၤဘၣ် လၢနကမၤစၢၤ ဝဲဒၣ်ပှၤထံဖိကီၢ်ဖိဒ်သိးနတၢ်အၢၣ်လီၤအသိး အဝဲယကတဲမးလၢတၢ်ဂ့ၢ် update ဝဲဒၣ် digital wallet သၢမတီၢ်တမတီၢ်နီၤ တၢ်ယပိာ်ထွဲအီၤမးမးလီၤ. ယဲဒၣ်ယတၢ်ဖံးတၢ်မၤတၢ်လဲၤတၢ်က့ၤလၢကါဃၢၤတအိၣ်ဘၣ် အိၣ်ယဆ့ၣ်နီၤဒီးယကွၢ်ဝဲဒၣ်တၢ်အိၣ်ဖှိၣ် ဒီးအဲၣ်ဒိးဟဲကတိၤပာ်ဖျါဂုာ်ဒီပုၢ်ဝဲၢ်လၢတၢ်လၢအရ့ဒိၣ်သ့ၣ်တဖၣ်, တၢ်ကတိၤလၢအရ့မ့ၢ်တဒိၣ်ဘၣ်လၢတဘၣ်ထံးဘၣ်ဒိဒီးပှၤနၤဘၣ်န့ၣ် တတဲက့ၤဘၣ်, ယပာ်ပတီၢ်ကွံာ် အဝဲဒၣ်မ့ၢ်တဲဝဲဒၣ် နတဲလၢနတဟံးလိစ့လၢစ့တၢးလၢအမ့ၢ် ထကစ စ့တၢးန့ၣ်ဘၣ်န့ၣ်, ဒီးနမၤလီၤစှၤကွံာ်ဝဲဒၣ် အပှၤလၢကဒိးန့ၢ်တၢ်မၤစၢၤလၢတဂၤတကလးန့ၣ် ဘၣ်မတၤဒ်လဲၣ်နီၤ. တၢ်ကတိၤ တၢ်သံကွၢ်တၢတထံၣ်နီၤ. ဒီးတၢ်စံးဆၢန့ၣ် ကီၢ်ခိၣ်စ့ထးန့ၣ် တဲဝဲဒၣ် အိၣ်ခိးကနၣ်တုၤလၢ 24 သီတၢ်ရံၣ်ဖီးမး တဲဝဲဒၣ်ဘၣ်မတၤဒ်လဲၣ်. တၢ်လုၢ်တၢ်ပှ့ၤလၢဆၢကတီၢ်ခါအံၤန့ၣ် ပကဆၢတဲာ်လီၤတံၢ်အီၤဒီး ပဘၣ်ကွၢ်ထံကွၢ်ဆးအိၣ်ဒံးတဘျုးကပၤဒီးပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဒီး တဲဝဲဒၣ်တၢ်မတၤဒုလၢပှ့ၤန့ၢ်ပှ့ၤတန့ၢ်ဘၣ်လဲၣ်နီၤ, လဲဒီးစ့မး ခီဖျိလၢစဲပူၤန့ၢ်တန့ၢ်ဘၣ်လဲၣ်န့ၣ်, တၢ်တခါအံၤန့ၣ် ပကဘၣ်ကၠီၣ်တဲၣ်သူတၢ်ကတိၤ จะต้องออกแบบให้มันสมบูรณ์แบบ จะต้องออกแบบให้มันสมบูรณ์ก่อน ถึงจะมาตอบในวันที่ 24 ได้ ကဘၣ်ပာ်လီၤဝဲဒၣ်အတၢ်ပညိၣ်ကွၢ်စိအခီၣ်ထံးခီၣ်ဘိခဲလၢာ်ခဲဆ့ဒီး တၢ်အခံတခါခဲလၢာ်ခဲဆ့န့ၣ်, န့ၢ်တန့ၢ်န့ၣ် ကဟဲစံးဆၢက့ၤနၤလၢ 24 သီခိးကနၣ်နီၤ တဲဝဲဒၣ် တဲဝဲဒၣ် အဝဲဒၣ်စ့န့ၣ် လွံၢ် အကကွဲၢ် 43 ကထိနီၤ 43 พันล้าน ပှၤကတဲဘၣ်ကလဲၣ်နၤတၢ်တခါအံၤနီၤ 43 အကကွဲၢ်ကထိ 43 နီၤ ဝံသးစူၤ ယတဲတၢ်ဒီးကမၣ်စဲးဖိနီၤ ပကရၢကမး ပတဟ့ၣ်ဟးထီၣ်တၢ်ချၢဘၣ် ဘၣ်မတၤဒ်လဲၣ်လၢ တၢ်စံးဆၢန့ၣ် ပကဘၣ်ဟ့ၣ်က့ၤလၢ ပှၤထံဖိကီၢ်ဖိသ့ၣ်တဖၣ်အအိၣ်န့ၣ်လီၤ. ဒီးတမံၤဒီးန့ၣ် တဲဝဲဒၣ်ကျိၣ်စ့သ့ၣ်တဖၣ်အံၤန့ၣ် အဟးထီၣ်သနာ်က့လၢဟီၣ်ကဝီၤလၢဒူသဝီလၢကရူၢ်မ့ၢ်ဂ့ၤန့ၣ် ပတဟ့ၣ်လၢ ပတပျဲလၢအကဟးထီၣ်ဝဲဒၣ်လၢကီၢ်ဆၣ်အချၢဃံဘၣ်. ဘၣ်မနုၤလဲၣ် ကၠီၣ်တဲၣ်သူတၢ်ကတိၤကိးဝဲ กระตุ้นเศรษฐกิจ ဒုးဒိၣ်ထီၣ် ဒုးမူထီၣ် ဒုးအါထီၣ်စ့ပာ်တရံးလၢကီၢ်ဆၣ်ပူၤ ဒူသဝီပူၤ ခဲလၢာ်ခဲဆ့နီၤ. ဒီးကီၢ်ကျါ အဝဲဒၣ်အပှၤဃုထၢပၢ်လံနီၤ, အဝဲဒၣ်သရၣ်မုၣ်စရံကၣ်ယၤန့ၣ် သံကွၢ်ကဒီးဝဲဒၣ်ဘၣ်မတၤဒ်လဲၣ်စ့တယၤလၢ 2500 2567 နီၤ န့ၣ် ပဃ့နၤလၢတၢ်ဖံးအီၣ်မၤအီၣ်ဂီၢ် ဒီးနကမၤစၢၤဝဲဒၣ်ပှၤထံဖိကီၢ်ဖိန့ၣ် ဘၣ်မတၤဒ်လဲၣ်လၢပတန့ၢ် နတမၤစၢၤနီတဘးဘၣ်လဲၣ်. မ့ၢ်နပာ်ဂ့ၤက့ၤစ့တလိၣ်အံၤခီဧါ လၢနကသူက့ၤလၢ digital wallet နဘၣ်ယိၣ်လၢစ့တအိၣ်လၢၤဘၣ်အဃိဧါန့ၣ်နီၤ. အခါခါအံၤန့ၣ်နီၤ တၢ်ပှ့ၤဒိၣ်ထီၣ်ဝဲဒၣ်လၢထံပူၤကီၢ်ပူၤနးမးသိဒီးအပှ့ၤဒိၣ်ထီၣ် တုၤဒၣ်လဲာ်ဆီဒံၣ်န့ၣ် အပှ့ၤဒိၣ်ထီၣ်ဝဲလါပူၤကွံာ်န့ၣ် တဖျၢၣ်န့ၣ် 4 ဘးခါ ကဲထီၣ်တဖျၢၣ် 5 ဘးသိန့ၣ် အပှ့ၤထီၣ်ဝဲဒၣ်တဘျုးလၢအဘးညါ တၢ်ကီတၢ်ခဲလၢနကဘှီဆှဲက့ၤအီၤ နတဘှီဆှဲဘၣ်အီၤဒံးဘၣ်နီၤ. အဃိသတးန့ၣ်နီၤ တၢ်တခါယကွဲးဝံၤဘျီဒီး ယဖးက့ၤဘူးတဘၣ်လၢၤဘၣ်ဃီနီၤ. Okay ဒီး company သ့ၣ်တဖၣ်လၢအအိၣ်လၢထံလီၢ်ကီၢ်ပူၤန့ၣ် ဘၣ်ဖၠူးဝဲသးအဖျၢၣ် 2000 ဘျဲၣ်နီၤ ဟဲအါထီၣ်ကဒါတဒူၣ်န့ၣ် မ့ၢ် company လၢအဆံးဆံးသ့ၣ်တဖၣ်လီၤ. အတဒိၣ်ဒ်သိးအံၤဘၣ်. ဒီးပှၤလီၤတဲာ်ဝဲတၢ်မၤလၢပှၤတငါအီၤလၢၤဘၣ်န့ၣ် ကိးဝဲဒၣ် 50,000 ล้านคนနီၤ ตกงานနီၤ 50,000 คน ဝံသးစူၤ အဂၤ 500,000 လၢအလီၤတဲာ်ဝဲတၢ်မၤလၢအမၤတၢ်လၢ company အဝဲဒၣ်န့ၣ် တဲမးဝဲထဲလၢပှၤလၢအအိၣ်ဒီးခိၣ်ဂီၤကီၢ်ကၠီၣ်တဲၣ်လီၤ. မ့မ့ၢ်ပှၤကါဃၢၤလၢ အဟဲမၤတၢ်ဒ်သိးပဒီပုၢ်ဝဲၢ်လၢအအိၣ်လၢကီၢ်လါသ့ၣ်တဖၣ်န့ၣ် အတပၣ်ဃုာ်ဒံးဘၣ် တဲဝဲဒၣ် ဘၣ်မနုၤလၢပှၤဘၣ်လီၤတဲာ်တၢ်မၤတမီၢ်ခီၣ်အံၤလဲၣ် တဲဝဲဒၣ်နီၤ. ဝံသးစူၤ ယကဖးဘၣ်ကယီကယီက့ၤနီၤ ယကွဲးဒၣ်ခါ စုလီၢ်ခါအံၤ တဲဝဲဒၣ်တၢ်ခဲလၢာ်ခဲဆ့န့ၣ် ကၠီၣ်တဲၣ်သူတၢ်ကတိၤ งบกลาง စ့တယာ်လၢအအိၣ်တ့ၢ်ဒံးသ့ၣ်တဖၣ်န့ၣ် လၢ 2024 ปี 67 န့ၣ် တဘၣ်တၢ်သူအီၤဒံးဘၣ် ဒီးပဃ့သူအီၤသနာ်က့န့ၣ် ပတီၣ်ထီၣ်ဝဲဒၣ် project လၢတၢ်မၤစၢၤက့ၤထံဖိကီၢ်ဖိန့ၣ် ဘၣ်ဆၣ်န့ၣ် ခီဖျိလၢသုနီၣ်ဂံၢ်အါအဃိသတးဒီး သုတထံၣ်တၢ်အရ့ဒိၣ်ဘၣ်ဒီး ဘၣ်မတၤလၢသုတဟ့ၣ်ပှၤဘၣ်လဲၣ်နီၤ. အဝဲဒၣ်အံၤန့ၣ် ကလုၢ်ထးခိၣ်တၢ်အၢၣ်လီၤအီလီၤ လၢကဖၠ့စ့က့ၤထံဖိကီၢ်ဖိအတၢ် ပတဲကလဲၣ်နီၤ အဝဲ မ့မ့ၢ်လၢ พยุงราคาน้ำมัน န့ၣ် ပကတဲမးလၢ တဘျုးကပၤမး ဘၣ်ဃးလၢ သိပှ့ၤသုတထီၣ်တဂ့ၤ ဖီၣ်ဂၢၢ်ကျၢၤဃုသိပှ့ၤန့ၣ် ဖီၣ်ဂၢၢ်ကျၢၤဘၣ်စၢၤသိပှ့ၤတခါအံၤန့ၣ် အဝဲ နတအိၣ်ဒီးတၢ်ဟ့ၣ်လီၤတၢ်ကလုၢ်ဒီး နတ စဲနမံၤစ့ၢ်ကီးဘၣ်ဒီး ပှၤထံဖိကီၢ်ဖိန့ၣ် ဘၣ်သူအီၤဝဲသိလးပှ့ၤဒိၣ်နီၤ. အဝဲဒၣ်န့ၣ် စရံးကၤယၤသုကွၢ်ဝဲ ပကက့ၤကွၢ်ဒီးလၢကီၢ်ခိၣ်အတၢ်စံးဆၢထံၣ်ဒီး ဒီပုၢ်ဝဲၢ်ဧၢ, တိဒီးယၤဒုး ကနၣ်ဒုး ကတကဲဘၣ် ယသ့ၣ်ညါ ဘၣ်မတၤလဲၣ် ဘၣ်ဃးလၢ ကီၢ်ကၠီၣ်တဲၣ်ထံရူၢ်ကီၢ်သဲးလီၤတၢ်တီၤညါ ဒ်သိးယတဲန့ၣ်နီၤ, တၢ်အိၣ်ဖှိၣ်မ့ၢ်ပူၤဘျုး ပကတဲက့ၤတၢ်ကစီၣ်လၢကါဃၢၤသ့ၣ်သ့မ့ၢ်နီၤ. ဒီးကီၢ်ခိၣ်စ့ထါန့ၣ် ဟဲစံးဆၢဝဲဒၣ် တဲဝဲဒၣ် ပဒိၣ်န့ၣ် အိၣ်ဒီးတၢ်မၤစၢၤဝဲဒၣ်ပှၤလၢအဖံးအီၣ်မၤအီၣ်ဘၣ်ဃးလၢတၢ်သူၣ်တၢ်ဖျးတကပၤန့ၣ်လံ တဲဝဲဒၣ်နီၤ. ဘၣ်မတၤဒ်လဲၣ်လၢနတၢ်ထံၣ်ဒီးပှၤအံၤ အကွၢ်မးတဘၢဘၢန့ၣ်ညါလဲၣ် အဝဲဒၣ် တဲဆၢကဒါဝဲဒၣ် စရံးကၤယၤလၢအမ့ၢ် ก้าวไกล အခၢၣ်စးတဂၤန့ၣ်နီၤ. ဒီး တၢ်ကီတၢ်ခဲဒိၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်န့ၣ် ပသ့ၣ်ညါနီၤ တၢ်န့ၣ် သးလဲၤလၢကီၢ်ချၢထီဘိန့ၣ် တမ့ၢ်တၢ်ကါဃၢၤဘၣ် သးကဘၣ်လဲၤအိၣ်သကိးဝဲဒၣ်ထံကီၢ်သ့ၣ်တဖၣ်လၢ ကဟဲကွံလီၤကိၣ်ကျိၣ်ကွံလီၤစ့လၢယူရိးဒီးသးလဲၤ လၢအ့ရှံယါသးလဲၤ, ဒီးခါခါအံၤန့ၣ် အိၣ်ဝဲဒၣ်ကပၤ ယံပူၤအကီၢ်ဒီး တရူးအကီၢ်လၢအဝဲသ့ၣ်ထံၣ်ဃုာ်ဒီးပှၤလၢကဟဲမၤမူထီၣ်စၢၤပမုၢ်ကျိၤဝဲၤကွာ်သ့ၣ်တဖၣ်ဒီး ကဘၣ်စၢၤထီၣ်ဝဲဒီးပှၤလၢအကတူၢ်ဘူးတူၢ်ငါအဂီၢ်သ့ၣ်တဖၣ်န့ၣ်လီၤ. တဲပၠးဝဲဒၣ် ခံထံၣ်တထံၣ်န့ၣ် တဲဝဲဒၣ် တၢ် OK တဲဝဲပအၢၣ်လီၤမးလၢပဟံးန့ၢ်ပလဲၤပှ့ၤဝဲဒၣ်သိလၢထံချၢကီၢ်ချၢန့ၣ် အါဒိၣ်မးလီၤ တဲဝဲဒၣ် ပအၢၣ်လီၤတၢ်တခါန့ၣ်, ဒီးတၢ်သၢမံၤတမံၤန့ၣ် မ့ၢ်ဝဲဒၣ်ပ การต่างประเทศ สำคัญ ဝဲတၢ်ကတိၤလိာ်သးဒီးပှၤထံချၢကီၢ်ချၢန့ၣ် မ့ၢ်တၢ်လၢအရ့ဒိၣ် အဃိသတးန့ၣ်နီၤ သးဟ့ၣ်တၢ်ရ့ဒိၣ်လၢကလဲၤ စံယိၤ တဲကလဲၤအိၣ်သကိးအိၣ်သကိးဒီး ကမၢဝဲဒၣ် ပှၤလၢကီၢ်ကါဃၢၤဟဲဘျၢလီၤကျိၣ်ဘျၢလီၤစ့ဒီး ပှၤထံဖိကီၢ်ဖိန့ၣ် အတၢ်ဖံးတၢ်မၤကအိၣ်အါထီၣ်ဒံးဝဲဒၣ်န့ၣ်လီၤ. လွံၢ်မံၤတမံၤန့ၣ် မ့ၢ်ဝဲဒၣ်တၢ်မၤဂ့ၤထီၣ်က့ၤဝဲဒၣ် สุวรรณภูมิ Airport ပကတဲမး สนามบินสุวรรณภูมิ နီၤ. ဒီးယဲၢ်မံၤတမံၤအကတၢၢ်တမံၤန့ၣ် မ့ၢ်ဝဲဒၣ် တၢ်ဒုးမူထီၣ်က့ၤတၢ်ဟးလိာ်ကွဲလီၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် အဝဲကမ့ၢ်တၢ်န့ၢ်ဘျုး ပမ့ၢ်ကွၢ်က့ၤတၢ်ဟးလိာ်ကွဲလၢကီၢ်ကၠီၣ်တဲၣ်ပူၤသ့ၣ်တဖၣ် ကမ့ၢ်တၢ်န့ၢ်ဘျုးလၢထံဖိကီၢ်ဖိအဂီၢ်ဒီး ယဆိကမိၣ် မ့မ့ၢ်လၢခူပူၤဝ့ၢ်ပူၤဒီးကဲဘျုးဒိၣ်မး မ့မ့ၢ်လၢ ပကစၢၢ်ခိၣ်ကလိကျါဒီးသ့ၣ်ပှၢ် က့ၤနုာ်လၢသ့ၣ်ပှၢ်လဲၤကၠီ ပှၤတဝီဖိတန့ၢ်ဘျုးတၢ်နီတမံၤဘၣ်. ပတဲမးဒ်န့ၣ် ကန့ၢ်ဘျုးဝဲလၢတၢ်ဆါတၢ်ပှ့ၤ ပှၤဟဲပှ့ၤအီၣ်တၢ်ဒိၣ်ဒိၣ်ဆံးဆံး ထဲန့ၣ်လီၤ. ပှၤတဝီဖိတအိၣ်ဒီးတၢ်ခွဲးတၢ်ယာ်လၢက ပပြးသကိးဝဲဒၣ် စ့လၢကဟဲနုာ်လၢတၢ်ဟးလိာ်ကွဲအဂီၢ်ဘၣ်. ဘၣ်မနုၤလဲၣ် ပအိၣ်လၢ international park နီၤ ပကတဲမးပှဲၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကီၢ်ခိၣ်စ့ထါအတၢ်စံးဆၢ တၢ်လၢ အကတၢၢ်ထံၣ်န့ၣ် တဲအါထီၣ်ဝဲဒၣ်ကအံၤ နီၢ်ကီၢ်န့ၣ် တၢ်ဆၢကတီၢ်လၢာ်လံမး အဝဲဃ့ဝဲဒၣ်လၢတၢ်ဒိၣ်ပှၤပှဲၤလီၢ်ဆ့ၣ်နီၤဒီးတၢ်ဟ့ၣ်အီၤတထံၣ် တၢ်ဟ့ၣ်အီၤတစဲးဖိဒီး အဝဲအီၣ်ဝဲတၢ်ဆၢကတီၢ်န့ၣ် လၢကွံာ်ဝဲဒၣ် 2 မံးနံး အါတလၢဝဲဒၣ် 2 မံးနံး ဒီး အဝဲတဲဝဲဒၣ်ခါအံၤန့ၣ် ပဟ့ၣ်ဝဲဒၣ် passport visa free လၢကီၢ်ခါခါအံၤန့ၣ် အိၣ်ဝဲဒၣ်တရူးဒီး India လီၤ. ခီဖျိလၢ ပတၢ်ခီတလဲအိၣ်ဝဲနီၤ ခီၣ်လဲၣ်ပျံၤ ပကကိးမးယဲန့ၣ် တၢ်ခီတလဲလၢမုၢ်ကျိၤဝဲၤကွာ် တၢ်ဟဲဘျၢလီၤကျိၣ်ဘျၢလီၤစ့န့ၣ် အိၣ်ဝဲအဃိ ထံဖိကီၢ်ဖိလၢတရူးကီၢ်မ့ၢ်ဂ့ၤ India ကီၢ်မ့ၢ်ဂ့ၤန့ၣ် ဟဲဟးန့ၣ် တလိၣ် visa ဘၣ်နီၤ တလၢ visa အလဲၤဘၣ်ဒီး ကဘီၣ်ကၢ်ထီၣ်ဝဲဖးဒိၣ် မ့ၢ်လၢန့ၣ် passport လဲၤမး ပကွၢ်က့ၤအဝဲဒၣ်ကီၢ်ခိၣ်အတၢ်စံးဆၢသ့ၣ်တဖၣ်အံၤန့ၣ် အဝဲတသူအီၤဝဲဒၣ်တၢ်ကလုၢ်လၢ်ဆူၣ်ဘၣ်နီၤ ကပုာ်လုးဖိနီၤ, တဲဝဲဒၣ်ဆူအမဲာ်ညါန့ၣ် စံးဆၢဝဲဒၣ်တၢ်မၤလၢယမၤန့ၣ် မ့ၢ်တၢ်ဒုးအိၣ်ထီၣ် တၢ်ဒုးဒိၣ်ထီၣ်ဒုးကဖီထီၣ်က့ၤထံကီၢ်လီၤ တဲဝဲဒၣ်နီၤ ကၠီၣ်ထီထီၣ် ยกระดับอุตสาหกรรม လၢပတီၢ်ထီသ့ၣ်တဖၣ်နီၤ, မုၢ်ကျိၤဝဲၤကွာ်လၢပတီၢ်ထီသ့ၣ်တဖၣ် ဒီးကချုးဆၢချုးကတီၢ် ကၠီၣ်တဲၣ်သူတၢ်ကတိၤကိးဝဲ ทันสมัย နီၤ, ဒီးပှၤမၤအီၣ် မုၢ်ဆ့ၣ်မုၢ်ဂီၤလၢသူၣ်အီၣ်ဘျၢအီၣ်တၢ်သ့ၣ်တဖၣ်န့ၣ် မ့ၢ်တၢ်လၢသးဟ့ၣ်အရ့ဒိၣ်, ခါခါအံၤန့ၣ် သးဟ့ၣ်ဝဲဒၣ်ပှ့ၤန့ၣ် คนละครึ่ง တဂၤတဝၢ်နီၤ, ပှၤဒိပှၤထံဖိကီၢ်ဖိမ့ၢ်ဘၣ်လၢပှ့ၤပှ့ၤတကလးဒီး ကလၢာ်က့ၤဝဲဒၣ် 50,000, အဝဲန့ၣ်န့ၣ်မ့ၢ်ဝဲဒၣ်ပဒိၣ်အတၢ်ကလုၢ်လၢအဟ့ၣ်မၤစၢၤဝဲဒၣ်နီၤ, ဒီးကဒုးအိၣ်ထီၣ်ဝဲ ပှၤလၢအမၤအီၣ်စံာ်မၤအီၣ်ဃုာ် မၤသူၣ်အီၣ်ဖျးအီၣ်တၢ်သ့ၣ်တဖၣ်န့ၣ် အတၢ်ဟဲနုာ်န့ၣ် ကအါထီၣ်သၢစးညါ สามเท่า ကၠီၣ်တဲၣ်သူတၢ်ကတိၤနီၤ, ဒီးတကးဒံးဘၣ်န့ၣ် တဲဝဲဒၣ်သးလဲၤအိၣ်သကိးဝဲဒၣ် Malaysia ဒီး Brunei န့ၣ် အဝဲဒၣ်ဃ့တၢ်မၤစၢၤလၢကမၤစၢၤဘၣ်ဃးလၢတၢ်အီၣ်လၢ Muslim အတၢ်အီၣ်သ့ၣ်တဖၣ်န့ၣ် ကိးဝဲလၢ Halal နီၤ. ပကလဲၤပှ့ၤအီၣ်တၢ်ဒီး ပကထံၣ်မးနီၤ, ပကထံၣ်လၢ အ Lotus ပူၤလၢ Makro ပူၤ Big C ပူၤန့ၣ် ပကထံၣ်တၢ်အီၣ်တခါလၢအမ့ၢ်အိၣ်ဒီးလါအဂီၤနီၤ, အမ့ၢ်အိၣ်ဒီးလါတဘ့ၣ်အဂီၤန့ၣ် ခီပညီလၢ Muslim န့ၣ် အီၣ်ဝဲန့ၣ် မ့ၢ်ကျီညၣ်မ့ၢ်ဂ့ၤ မဲာ်တဲးလဲးညၣ်မ့ၢ်ဂ့ၤ မတၤဒုညၣ်လဲၣ် ကွၢ်ဖဲကအိၣ်လၢ အဝဲပှၤ Muslim ဖိအီၣ်ဝဲန့ၣ်န့ၣ် လါဂီၤမ့ၢ်တအိၣ်ဘၣ်န့ၣ် အဝဲသ့ၣ်တဖၣ်တအီၣ်ဝဲဘၣ်နီၤ. မ့ၢ်တၢ်တခါအံၤန့ၣ် ပကတဲမး ပှၤကလုာ်ဒူၣ်ဒီးတၢ်ဘူၣ်တၢ်ဘါ တမ့ၢ်လၢပတဲဆါဘၣ်လၢအထံၣ် အဝဲအဲၣ်လီၤတၢ်ထဲကစၢ်သးနီၤ အီၣ်ပှၤဂၤတၢ်တသ့ဘၣ် ပှၤအီၣ်တၢ်ဒုးသ့ဝဲဟီၣ်ခိၣ်ဒီဘ့ၣ် အဝဲသ့ၣ်အိၣ်ဒီးတၢ်ပာ်ပနီၣ် တၢ်ပညိၣ်ကွၢ်စိန့ၣ် မ့ၢ်ဝဲဒၣ်တၢ်မၤဒိၣ်ထီၣ်ဒုးဒိၣ်ထီၣ်က့ၤ အဝဲအကျိၣ်တၢးစ့တၢးဒီးအပှၤကလုာ်ဒၣ်အဝဲအတၢ်ဟဲနုာ်နီၤ ပကတဲမးဒ်န့ၣ် ဒီးတမံၤဂ့ၤတမံၤဂ့ၤလၢအတဘၣ်အဝဲသ့ၣ်တၢ်ဘူၣ်တၢ်ဘါကျိာ်ဘၣ် မ့ၢ်တကူးဘၣ်ကီဘၣ် မ့ၢ်တမၤသံဘၣ်လၢအဝဲသ့ၣ်အကစၢ်အဖှဲးစံအစုဘၣ်ဒီး အဝဲန့ၣ်တပှ့ၤအီၣ်နတၢ်ဘၣ်လ့ၤတက့ၢ်. တၢ်တခါန့ၣ် အခီပညီန့ၣ် ခဲအံၤန့ၣ် ပလဲၤပှ့ၤအီၣ်ဘၣ်တၢ်လၢမဲဆီးကျီညၣ်သ့ၣ်တဖၣ်န့ၣ် ယလဲၤပှ့ၤအီၣ်ဘၣ်တဘျီခံဘျီက့ၤ အိၣ်ဒီးလါဂီၤန့ၣ် ပသ့ၣ်ညါလၢပှၤ Muslim ဖိသ့ၣ်တဖၣ်န့ၣ် အီၣ်ဝဲသ့ အီၣ်ဝဲဘူၣ်ကိးဂၤဒဲးလီၤ. မ့မ့ၢ်လၢယိၤအတၢ်အီၣ် ပှၤကညီတၢ်အီၣ်လၢနပာ်လီၤဆါဒီး အဝဲတၢ်ညူးတၢ်ညၣ် ကျီညၣ်မဲာ်တဲးလဲးညၣ်မ့ၢ်ဂ့ၤဒီး အဝဲတအီၣ်နတၢ်ဘၣ်နီၤ. တၢ်တခါန့ၣ် အိၣ်ဒီးဝဲဒီးအဝဲသ့ၣ်အတၢ်ပာ်ပနီၣ်ဒီးအလုၢ်အလၢ်တၢ်ဆံးတၢ်လၤဒၣ်ဝဲ ပယၤတဘၣ်ဘၣ်တၢ်ခါန့ၣ်နီၤ. ပတတဲအါလၢၤဘၣ် အဂ့ၤခဲလၢာ်လီၤ. ဒီးတၢ်စံးပၠးကဒီးတထံၣ်န့ၣ် တဲဝဲဒၣ်ခါအံၤန့ၣ် ပအိၣ်ဝဲဒၣ်ဒီးပ gas ဒီးပသိလၢ ပီၣ်လဲၣ်ယိၤအပီၣ်လဲၣ်လၢအအိၣ်ဘုးတၢ်ဝဲဒၣ်ဒီး Cambodia တၢ်န့ၣ် အဃိသတးန့ၣ် ပကလဲၤဘၣ်တဲသကိးဒီး Cambodia ပတဲသကိးတၢ်မ့ၢ်ဝံၤန့ၣ် ပကဒိးန့ၢ်ဘၣ်က့ၤသိပှ့ၤလၢအဘၣ်န့ၣ်လီၤ. တဲဝဲဒၣ် ပကကဲထီၣ်ဝဲဒၣ်ထံကီၢ်လၢ ကတၢၢ်တထံၣ်န့ၣ် တဲဝဲ ပကကဲထီၣ်ဝဲထံကီၢ်လၢတထီဒုၣ်ထီဒါဒီးပှၤနီတဂၤဘၣ် ခီပညီတကဲဒုၣ်ကဲဒါဘၣ် မၤတၢ်ဆါတၢ်ပှ့ၤဆှၢတၢ်အီၣ်တၢ်အီန့ၢ်လၢထံကီၢ်ကိးဘ့ၣ်ဒဲးန့ၣ်လီၤ. အဝဲဒၣ်ကီၢ်ခိၣ်စ့ထါအတၢ်စံးပၠးက့ၤဝဲဒၣ် တၢ်သံကွၢ်လၢစရံကါယၤသံကွၢ်န့ၣ်လီၤ. အိၣ်ခ့ယၤ အဝဲဒၣ်တၢ်သံကွၢ်ဆူမဲာ်ညါတထံၣ်လၢ စရံကါယၤသံကွၢ်လၢဘျီၣ်ဒိၣ်ကရူၢ်တၢ်အိၣ်ဖှိၣ်ပူၤန့ၣ်နီၤ အဝဲဒၣ်စံးဝဲဒၣ် တဲဝဲဒၣ် အသးတမုာ်ယဲၢ်ဘၣ်နီၤ သရၣ်မုၣ်ဖးဒိၣ်တဂၤ တဲဝဲဒၣ် ဘၣ်မနုၤလၢကီၢ်ခိၣ်တစံးဆၢ ယတၢ်သံကွၢ်လိၤလိၤလဲၣ်နီၤ တဲဝဲဒၣ် ဘၣ်မတၤဒုလဲၣ်လၢနတစံးဆၢတၢ်တထံၣ်လၢ နကဖီၣ်ဂၢၢ်ကျၢၤဃာ် ထံကီၢ်ထံဖိကီၢ်ဖိအတၢ်န့ၢ်ဘျုးန့ၢ်ဖှိၣ်အတၢ်န့ၢ်ဘူးန့ၢ်လဲတခါအံၤလဲၣ်. နီၢ်ကီၢ်န့ၣ် နစ့အိၣ်လံ နမ့ၢ်မၤစၢၤတၢ်တခါအံၤန့ၣ် အကဲဘျုးဖးယံာ်ဖးယီၤလံ ဒ်န့ၣ် ဒီး တဲဝဲဒၣ် ဘၣ်မနုၤလၢ ပဒိၣ်န့ၣ် တအိၣ်ဒီးတၢ်ကလုၢ် လၢဟ့ၣ်လီၤတၢ်ခွဲးတၢ်ယာ်လၢ ကၠီၣ်တဲၣ်သူတၢ်ကတိၤ ท้องถิ่น နီၤ ဒ်သိး อบต. မ့ၢ်ဂ့ၤ อบจ. မ့ၢ်ဂ့ၤနီၤ เทศบาล မ့ၢ်ဂ့ၤနီၤ တၢ်ပၢတၢ်ပြးဒ်သိး อบต. လၢကရူၢ်အပူၤန့ၣ် အစ့တယာ် အစ့ပာ်ကီၤအိၣ်ဒီဒူၣ် နမ့ၢ်တဟ့ၣ်လီၤတၢ်ကလုၢ်ဘၣ်န့ၣ် အဝဲသ့ၣ်ကသူအီၤဝဲလၢ ကမၤလဲၤထီၣ်လဲၤထီ မုၢ်ကျိၤဝဲၤကွာ်ဒီးကမၤ ဟ့ၣ်ဂံၢ်ဘါပှၤဒူပှၤသဝီဖိန့ၣ် တသ့ဘၣ် ဘၣ်မနုၤလၢနတမၤလဲၣ်. နမၤထုးထီၣ်တဝၢ်ဒီး ပဒိၣ်စ့လၢ ဝဲၤလီၢ်ခၢၣ်သးန့ၣ် ဟ့ၣ်လီၤကွၢ်တဝၢ်, အဝဲန့ၣ်ကမ့ၢ်တၢ်စံးဆၢဝဲ ထံဖိကီၢ်ဖိလၢ အဘၣ်နးဘၣ်ဖှီၣ်ခါအံၤဒီး တၢ်လဲၤထီၣ်လဲၤထီန့ၣ် ကဂ့ၤထီၣ်က့ၤဝဲကျိၣ်စ့တၢ်ဟူးတရံးန့ၣ် တၢ်ဝးတရံးသးန့ၣ် ကဂ့ၤထီၣ်ဝဲဒၣ်န့ၣ်လီၤ. ပကွၢ်မၤဖျါခါခါအံၤန့ၣ် နဟ့ၣ်တၢ်ခွဲးတၢ်ယာ်ထဲလၢပှၤဒိၣ်ကျိၣ်ဒိၣ်စ့ပှၤသထ့သ့ၣ်တဖၣ်အဂီၢ်န့ၣ်လီၤ. နစံးဆၢဘၣ်ပှၤတဟံၣ်နီၤ, အဝဲဒီးယဟဲတဲပီၢ် ယကွၢ်ဒီးယကွဲးနီၣ်ဖဲ တၢ် ပကတဲမးလၢ debate သ့က့မး အခီပညီတၢ်သံကွၢ်ဒီးတၢ်စံးဆၢကၠီၣ်တဲၣ်ကိးဝဲလၢ กระทู้ถาม ဝံၤဘျီန့ၣ် ကီၢ်ခိၣ်န့ၣ် ကဘၣ်ဟဲစံးဆၢဝဲဒၣ် กระทู้ถาม จะต้องตอบกระทู้ถาม ကဲမ့မ့ၢ်န့ၣ် မ့မ့ၢ်ကန့ၣ်န့ၣ် အဝဲဒၣ်ပကက့ၤကွၢ်က့ၤလၢကီၢ်ခိၣ်စ့ထါအတၢ်စံးဆၢက့ၤဝဲဒၣ်ပှၤသံကွၢ်အီၤလၢဘျီၣ်ကရူၢ်ဖးဒိၣ်အပူၤလၢဘျီၣ်ဝါပူၤန့ၣ်နီၤ, စံးဆၢဝဲဒၣ်ကအံၤနီၤ, တၢ်လၢနကဒုးမူထီၣ်က့ၤမုၢ်ကျိၤဝဲၤကွာ် ပှၤသဝီဖိသ့ၣ်တဖၣ်အတၢ်မၤအီၣ်မၤအီကလဲၤထီၣ်လဲၤထီဝဲဒီး ကန့ၢ်ကျိၣ်န့ၢ်စ့လၢကအိၣ်မူဝဲသ့အဂီၢ်န့ၣ် တဲဝဲဒၣ် တမ့ၢ်လၢကဘၣ်သူအီၣ်ကျိၣ်စ့လဲၤလဲၤတမ့ၢ်ဘၣ်, တဲဝဲဒၣ် ဟ့ၣ်တၢ်အဒိ ဒ်သိးနသူၣ်ဘုခ့နသူၣ်ဘု ဒီးနသူၣ်ဘီးက့ၣ်မ့ၢ်ဂ့ၤ တၢ်တမံၤလၢ်လၢ်မ့ၢ်ပဲမ့ၢ်ဂ့ၤန့ၣ် ပဒိၣ်န့ၣ်အိၣ်ဒီးမူဒါလၢကဟ့ၣ်လီၤတၢ်ကလုၢ်လၢ ပှၤပှ့ၤတၢ်ဖိသ့ၣ်တဖၣ်အၢ နကဘၣ်ပှ့ၤအီၤပှ့ၤထံၣ်လီၤ. ဒ်သိးလၢတဘၣ်ဒိထံကီၢ်တဂ့ၤ, နပှ့ၤအပှ့ၤမ့ၢ်သ့ထံအံၤန့ၣ် ပဒိၣ်န့ၣ် အဒိန့ၣ် ကဟ့ၣ်အါထီၣ်က့ၤဝဲပှဲၤဘးလဲၣ် ဒ်သိးလၢကပှဲၤထီၣ်ပာ်ထီဝဲဒီး ကကူအီၣ်လၢအီၣ်ဝဲဒၣ်ပှၤထံဖိကီၢ်ဖိလၢအမၤအီၣ်ကျိာ်မၤအီၣ်သဝီသ့ၣ်တဖၣ်အဂီၢ် တဲဝဲဒၣ်, ဒီးပဝဲပဒိၣ်တစိညါအံၤ ပဒိၣ်တဖှဲးညါအံၤ ပကျဲးစၢးဖီၣ်လီၤစုဒီး พรรคร่วมรัฐบาล ပကိးမးလၢပှၤလၢ ဖၣ်တံၣ် လၢဟဲဖီၣ်လီၤစုသ့ၣ်တဖၣ်ဒီးပဒိၣ်န့ၣ် မၤသကိးတၢ်န့ၣ် ပကျဲးစၢးဃ့ဆူတၢ်မဲာ်ညါ စံၣ်ဆူတၢ်မဲာ်ညါ ဒုးလဲၤထီၣ်လဲၤထီပထံပကီၢ်န့ၣ်လီၤ. ဒီးတကးဒံးဘၣ်န့ၣ် ပကဘၣ်ဒုးတၢ်ဒီးပှၤကညီ တၢ်ကီတၢ်ခဲပှၤလၢ အဆီၣ်သနံးပှၤလၢအ future တအိၣ်ဘၣ်သ့ၣ်တဖၣ်တဲဝဲ, တဲဝဲဒၣ် และจะต้องสู้กับแรงค้านที่ไร้อนาคต ပကတဲမး จะต้องสู้กับแรงค้านที่ไร้อนาคต အဲၣ်ဒိးတဲဝဲဒၣ် Move Forward Party ก้าวไกล န့ၣ်လီၤ. ပကဘၣ်ဒိကနၣ်လီၤဘှံးသူၣ်ဘှံးသးဒီးပှၤလၢ အတကဲဘၣ်ပဒိၣ်ဘၣ် ပတဲညီညီမး အတၢ်ခွဲးတၢ်ယာ်လၢတကဲဘၣ်ပဒိၣ်ဘၣ် တအိၣ်ဒီး future လၢအလီၢ်အလၤမူဒါလၢတကဲဘၣ်ပဒိၣ်ဘၣ် တၢ်တထံၣ်န့ၣ်လီၤ. နခိးကွၢ် တၢ်ကစီၣ်ပရူးထီၣ်တဟါညါအံၤလီၤဆီ ဒီးခဲမုၢ်ဆ့ၣ်န့ၣ် တၢ်ပဲာ်ထံနီၤဖးကဟးထီၣ်ဝဲဒၣ်လၢပှၤထံဖိကီၢ်ဖိန့ၣ် ဂီၢ်မုၢ်ဂီၢ်ပၤ ဘၣ်ဆၣ်သနာ်က့ အဝဲဒၣ်ကီၢ်ခိၣ်စ့ထါန့ၣ် သူတၢ်ကတိၤကပုာ်လုးဖိ တတဲဝဲဆါဆါဘျါဘျါဘၣ်. ဘၣ်ဆၣ်သနာ်က့နီၤ ပာ်မၤဒ်သိးလၢအဝဲပာ်ဆံးဝဲဒၣ် Move Forward Party လၢကဲပဒိၣ်တန့ၢ်ဘၣ်. တၢ်နဆီၣ်တံၢ်မၤနၢၤပှၤလၢတၢ်စိတၢ်ကမီၤအကပၤကပၤ ပှၤကဲဝဲကန့ၢ်ဝဲလဲၣ်နီၤ. အဃိသတးန့ၣ် ဘၣ်ဒီးတဘိက့ အဝဲသ့ၣ်တဲဝဲန့ၣ် အဲၣ်ဒိးပာ်ကဖၢလၢဝဲဒၣ်အသးလၢ အဝဲကဲဒၣ်ဝဲ ကဲထီၣ်ဝဲပဒိၣ်န့ၢ် ခီဖျိလၢ ကၠီၣ်တဲၣ်သူတၢ်ကတိၤ ศักยภาพของตัวเอง နီၤ အိၣ်ဒီးတၢ် ပတဲယၤလဲၣ် တၢ်သ့တၢ်ဘၣ်လၢအဝဲသ့ၣ်အဖှဲးစံအဃိသတးန့ၣ် ပှၤတဖုလၢအနၢၤတၢ်အါနာ်က့န့ၣ် အဝဲဒၣ်ကဲထီၣ်ဝဲဒၣ်ပဒိၣ်လၢကပၢပြးထံကီၢ်တန့ၢ်ဘၣ်န့ၣ်လီၤ. ယကတဲပှဲၤန့ၣ်လီၤ. တၢ်ကစီၣ်ယတတဲအါထီၣ်လၢၤဘၣ် တၢ်ကစီၣ်ကွဲးဝဲပှဲၤန့ၣ် ကတဲပှဲၤန့ၣ်လီၤ. တဲဝဲပှဲၤန့ၣ်ဒီး ကတဲပှဲၤန့ၣ်လီၤ. တၢ်ယကွၢ်လၢ การอภิปราย လၢတၢ် debate လိာ်သးလၢ ဘျီၣ်ဒိၣ်ကရူၢ်ပူၤဒီး ယဟဲကွဲး တချုးဘၣ်ဒီးအိၣ်တနီၤ ချုးဒီးအိၣ်တနီၤ နာ်က့ အါတက့ၢ်လၢ ယဖီၣ်န့ၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ်နီၤ. ဆၢမုၢ်လၢ်လၢ ဒီပုၢ်ဝဲၢ်လၢကညီဖိလၢကီၢ်ကၠီၣ်တဲၣ်ပူၤ ဒီးကညီဖိလၢ ထံဆၢကီၢ်ဆၢ အိၣ်ဒံးတခါဒံး ဝံသးစူၤတဲဝဲဒၣ်လၢ ထံဆၢကီၢ်ဆၢသ့ၣ်တဖၣ်န့ၣ် အဝဲ ก้าวไกล ခီန့ၣ် တဲအီၤလၢကဘၣ်မၤဂ့ၤထီၣ်မး, တၢ်ကွဲးနီၣ်အိၣ်ဒီးလၢတကပၤဒီးနီၤ, ကဘၣ်မၤဂ့ၤထီၣ်ဒ်သိးလၢ သုတဘၣ်ထံးဘၣ်ဒိ ယိၤအကီၢ်တဂ့ၤဒီး သုတဘၣ်ထံးဘၣ်ဒိပှၤအိၣ်လၢထံဆၢကီၢ်ဆၢသ့ၣ်တဖၣ် ဒီးကလုာ်ဒူၣ်သ့ၣ်တဖၣ်တဂ့ၤနီၤ. အဝဲကီၢ်ခိၣ်စ့ထါ တတဲဆၢအါအါလၢၤဘၣ် တဲဝဲတထံၣ်လၢတၢ်တခါအံၤန့ၣ် အဝဲဒၣ်အိၣ်ဒၣ်ဝဲဒၣ်လၢသုးမုၢ်သံၣ်ဘိဒီးပၢၤကီၢ်အစုပူၤဒီး မ့ၢ်စဲဃဲၤလၢအလီၢ်အိၣ်လၢပကဘၣ်မၤဂ့ၤထီၣ်ကစီဒီန့ၣ်လီၤ. အဝဲဒၣ်ကအိၣ်ဝဲဒၣ်ကမံးတံာ်ဖးဒိၣ် ကမံးတံာ်ခံစိ, တၢတစိန့ၣ် အဖးဒိၣ် ခံစိတစိန့ၣ် တၢ်လၢကမံးတံာ်န့ၣ် กรรมการ နီၤ, ကမံးတံာ်ဖိန့ၣ် ကမၤထံကၤန့ၣ် ကကိးမးဒ်န့ၣ် ဒီပုၢ်ဝဲၢ်သ့ၣ်နီၤ ကနၢ်ပၢၢ်လီၤ. အဃိသတးန့ၣ် အၢၣ်လီၤဝဲလၢကမၤဂ့ၤထီၣ်ဒီး ကမၤဂ့ၤထီၣ်ဝဲအသးနီၤ တၢ်ခဲလၢာ်ခဲဆ့ OK နီၤ စံးဘျုးစံးဖှိၣ်ဒီပုၢ်ဝဲၢ်ကိးဂၤဒဲး မိၢ်ထူလၢဒိၣ်ယွၤလၢတီ က့ၤလီၤကွၢ်လီၤဒီပုၢ်ဝဲၢ် ကိးဒံကိးဂၤဒဲး လၢဟီၣ်ခိၣ်ဒီဘ့ၣ် ကီၢ်ကၠီၣ်တဲၣ်မ့ၢ်ဂ့ၤ ကီၢ်လါမ့ၢ်ဂ့ၤ ဒီးလၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ ဒီးလၢကီၢ်သၢဘ့ၣ်တဘ့ၣ် မၤန့ၢ်အီၣ်ကဲပူၤဒုၣ်ပူၤဒါဆူတၢ်မၤနၢၤဖီတၢၣ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.